ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ပကတဲလၢနၤလၢအဂ့ၤသ့ၣ်သ့စ့ၢ်ကီးလီၤလၢပအိၣ်တပၤအံၤမ့ၢ်နီၤ လၢယအိၣ်အံၤ. အဃိတၢ်န့ၣ်နီၤ တဟါညါအဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် တၢ်ဂ့ၢ်တၢ်ကျိၤဒ်ကအိၣ်ဝဲဒၣ်တဘျုးပတီၢ်ညါနီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ကလဲၤဝဲဒၣ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးဝဲဒၣ်ဒီးအဝဲပကလဲၤဆိလၢပကညီဟီၣ်ကဝီၤပူၤတၢ်အိၣ်သးတကပၤမ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါဒီး ပသ့ၣ်ညါဝဲဒၣ်လၢ အဝဲဒၣ် သုးမီၤစိရိၤန့ၣ် ဟဲဆှၢအါထီၣ်ဝဲဒၣ်အသုးတၢ်အီၣ်တၢ်အီသ့ၣ်တဖၣ်လၢအဝဲဒၣ် KNU KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ လၢပသ့ၣ်ညါဝဲဒၣ် လၢအဝဲဒၣ်ဒူပျၤယၤကီၢ်ရ့ၣ်အပူၤ လၢအမ့ၢ်ဝဲဒၣ် အဝဲဒၣ်လ့က့ၢ်ကီး ပသ့ၣ်ညါလၢအဝဲဒၣ်လ့က့ၢ်ကီး အဝဲဒၣ်အဝ့ၢ်သီအကပၤ လၢစွဲဒီးကိဖဲန့ၣ် သုးမီၤစိရိၤဟဲဆှၢအါထီၣ်ဝဲဒၣ်အတၢ်အီၣ်တၢ်အီ ဒီး ကမျၢၢ်တနီၤ ဆိကမိၣ်ဝဲဒၣ်လၢဟဲဆှၢအါထီၣ်အသုးတၢ်ဂ့ၢ်တခါမ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးလၢ အဝဲဒၣ် KNU KNLA သုးက့ဃုဟီၣ်ကဝီၤပူၤလီၤ လၢကမ့ၢ်ဝဲဒၣ်အဝဲဒၣ်ကီးတရံးဒီးကၠဲးဒိဖဲန့ၣ်မ့ၢ်နီၤ. ကီးတရံးဒီးကၠဲးဒိန့ၣ် သုးမီၤစိရိၤဒီး BGF သ့ၣ်တဖၣ်ကမၤဝဲဒၣ် ခံစစ် တၢ်ဒုးမ့ၢ်နီၤ အသ့ၣ်ရဲၣ်ကျဲၤဝဲလၢကဆီလီၤက့ၤသးဖဲန့ၣ် ဒီးကမၤဝဲဒၣ် ခံစစ် တၢ်ဒုးန့ၣ်လီၤ. ဒီးတၢ်ကစီၣ်လၢ ဂၤအဝဲခံခါဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် တရူးမၤစၢၤဝဲဒၣ်သုးမီၤစိရိၤကဘီထံခဲလၢာ်ခဲဆ့န့ၣ် မၤစၢၤဝဲဒၣ်ကဘီထံဃုဘ့ၣ်မ့ၢ်နီၤ လၢဘၣ်ဃးဝဲဒၣ်ဒီးတၢ်ကမၤဂ့ၤထီၣ်ဝဲတၢ်ဘံၣ်တၢ်ဘၢ ဒီးကသူဝဲဒၣ်လၢ တၢ်က ဒုးလီၤပှီၢ်မဟါမၢ်ဝဲဒၣ်တၢ်မူၤတၢ်ဘှီးအဂီၢ်မ့ၢ်နီၤ ကပာ်ဖှိၣ်မၤသကိးတၢ်အဂီၢ်န့ၣ် အဝဲတရူးမၤစၢၤဝဲဒၣ်သုးမီၤစိရိၤကဘီထံ အဝဲကဘီထံလၢဟးဆှၣ်တၢ်ဘံၣ်တၢ်ဘၢအဂီၢ်န့ၣ် ဃုဘ့ၣ်မ့ၢ်နီၤ. ဒီးတၢ်ကစီၣ်လၢအဂၤတခါကဒီး ဒီပုၢ်ဒီဝဲၢ်ကမ့ၢ်ဝဲဒၣ် ဖဲလါယူၤ 11 သီ 2024 အနံၤန့ၣ် ကခ့ၣ်သုးမုၢ်ဒိၣ်ထီၣ်မၤန့ၢ်ဝဲဒၣ်သုးမီၤစိရိၤသုးကလၢၤတနံၤဃီအတီၢ်ပူၤန့ၣ် 18 ဖျၢၣ် တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်လီၤ. ဒီပုၢ်ဒီဝဲၢ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တပတီၢ်ဘၣ်တပတီၢ်န့ၣ်လီၤ. ဒီးတဘျီတခီၣ်န့ၣ် ယတၢ်ကစီၣ်ဒီး ဒီပုၢ်ဒီဝဲၢ်မံၤမ့ၢ်နီၤ ဘၣ်မနုၤအဃိလဲၣ်န့ၣ် အဝဲဒၣ် ယမ့ၢ်ပၢနုာ်လီၤတၢ်ဆၢကတီၢ်ခံပတီၢ် ဒ်သိးလၢအပူၤကွံာ်န့ၣ် ပမၤတနံၤန့ၣ်ခံဝီ ယန့ၣ်မ့ၢ်နီၤ အဝဲပၢနုာ်တၢ်ကစီၣ်ဒ်န့ၣ် ဘၣ်ဆၣ်သနာ်က့န့ၣ် တဘျီတခီၣ်တချုးတဒါဘၣ်အဃိန့ၣ် ယပာ်ဖှိၣ်အတၢ်ကစီၣ်တဘျီဃီလီၤ. ဒီးဖဲတၢ်ဆၢကတီၢ်အိၣ်ဒီးယၤခါန့ၣ် ယကွဲးပာ်တၢ်ကစီၣ် ဒီးအဝဲဒၣ် ယကွၢ်လၢဟါလီၤခီဒီးတၢ်ကစီၣ်မ့ၢ်အိၣ်ဒံးဟီဒ် ယစဲးပာ်ဖှိၣ်အဃိန့ၣ် ယပာ်ဖှိၣ်အတၢ်ကစီၣ်ဒ်ဟီဒ်န့ၣ် တၢ်ဆၢကတီၢ်တဘျီဃီဒီးကယံာ်ဝဲတစဲးမ့ၢ်နီၤ. အကယံာ်ဝဲတစဲး အခီပညီန့ၣ် ဒီပုၢ်ဒီဝဲၢ်လၢကနၣ်ချုးသ့ၣ်တဖၣ်ဒီးကကနၣ်ဝဲ ကနၣ်ဝဲမ့ၢ်တချုးဒီး လဲၤက့ၤဖံးမၤသ့ၣ်တဖၣ်ဒီးကကနၣ်ဝဲလၢခံ ခီပညီဒီးတၢ်ကစီၣ်မ့ၢ်အါဒီး အဝဲမ့ၢ်ထီဒ်န့ၣ် အဝဲပကတဲလၢတၢ်ဆၢကတီၢ်ကယံာ်ဝဲတစဲး ဒီးပမ့ၢ်မၤတပတီၢ်ဝံၤတပတီၢ်ဒ်န့ၣ်ဟီဒ်ဒီး သ့စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် ပကတဲလၢလၢာ်ဝဲတၢ်ဆၢကတီၢ်ခံပတီၢ်အဃိန့ၣ် ယဃုထၢဝဲတၢ်ဆၢကတီၢ်တပတီၢ်ဃီလီၤ. ဒီးတၢ်ဂ့ၢ်တၢ်ကျိၤဟီဒ်န့ၣ် ကထလၢအသးလၢအနၣ်ရံၣ်အိၣ်လၢအသီ ဘၣ်ဆၣ်သနာ်က့န့ၣ် တဘၣ်နီတမံၤဘၣ်. ကမ့ၢ်ဝဲတၢ်ဂ့ၢ်တခါတပတီၢ်ဘၣ်တပတီၢ် အဃိတၢ်န့ၣ် တပတီၢ်ဃီနာ်က့သ့ၣ်ဂ့ၤ အဝဲယကရှဲပၠးဝဲဒၣ်ဒီပုၢ်ဒီဝဲၢ် တၢ်ကစီၣ်သ့ၣ်တဖၣ်လၢတခါဒီးတခါလၢလဲၤသးလၢအဂ့ၢ်အကျိၤ လၢအဝဲဒၣ်ဒ်သိးဒီပုၢ်ဒီဝဲၢ်တဖၣ်ကနၢ်ပၢၢ်ဝဲကရှဲအဂီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ ပကလဲၤဝဲတၢ်ကစီၣ်တၢတခါမ့ၢ်နီၤ အဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤပူၤလၢပသ့ၣ်ညါဝဲဒၣ် KNU ဒူပျၤယၤကီၢ်ရ့ၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤပူၤ လၢပသ့ၣ်ညါဝဲဒၣ်တၢ်ပၢဟီၣ်ကဝီၤပူၤ KNU ဒူပျၤယၤကီၢ်ရ့ၣ် KNLA သုးက့ဃု တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ကီးတရံးကီၢ်ဆၣ်လီၤမ့ၢ်နီၤ ပကတဲမ့ၢ်နီၤ ကီးတရံးကီၢ်ဆၣ်လၢအမ့ၢ်ဝဲရၤမတံအဝ့ၢ်ကလံၤထံးတကပၤန့ၣ် ဖဲလ့က့ၢ်ကီးဝ့ၢ်သီအကပၤ သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ်စွဲဒီးကိန့ၣ် စွဲဒီးကိစခါန့ၣ် ဖဲအပူၤကွံာ်လါယူၤ 9 သီ 2024 အနံၤန့ၣ် သုးမီၤစိရိၤအပှၤသ့ၣ်တဖၣ်ဟဲဆှၢအါထီၣ်ဝဲ အသုးတၢ်ဖိတၢ်လံၤဒီးကဘီယူၤန့ၣ်လီၤ. တၢ်ဂ့ၢ်အံၤ ပှၤကမျၢၢ်တနီၤနီၤဆိကမိၣ်ဝဲဒၣ်လၢအဟဲတၢၤလီၤဝဲအါထီၣ်အသုး ဒီးဆှၢအါထီၣ်အသုးန့ၣ်လီၤ. တၢ်ဂ့ၢ်အံၤအဖီခိၣ်န့ၣ် KNLA Cobra Clan, Cobra Clan အသုးကျိၤခံ လၢအမ့ၢ်ဝဲ Vino သုးကျိၤ လၢဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်စီၤဝ့မ့ၣ်န့ၣ် အပှၤတဂၤဒီးသုးခိၣ်စီၤဝ့မ့ၣ်စံးဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် တၢ်ကဲထီၣ်သးဖဲလါယူၤ 9 သီ 2024 အနံၤ ဖဲစွဲဒီးကိန့ၣ် သုးမီၤစိရိၤကဘီယူၤ Y12 လၢ ဝံစိာ်တီဆၢကဘီယူၤ အဝဲဟဲဆှၢဃီၤဝဲတၢ်အီၣ်တၢ်အီတဖၣ်န့ၣ်လီၤ. ဘၣ်ဆၣ်တုၤမ့ၢ်တၢ်ဃိထံဒီး ဟဲဆှၢအါထီၣ် တၢ်ကစီၣ်ဖျါထီၣ်ဝဲဒၣ်လၢ အဝဲဟဲဆှၢအါထီၣ်အသုး ဒီးဟဲပာ်လီၤအါထီၣ်အသုးသ့ၣ်တဖၣ်န့ၣ်လီၤ. Sorry, ဒီးတုၤမ့ၢ်တၢ်ဃိထံဒီး သုးမီၤစိရိၤကဘီယူၤအံၤန့ၣ် ဟဲတၢၤလီၤဝဲတၢ်တဖၣ်တမ့ၢ်ဝဲဒၣ်ပှၤကညီဘၣ်, တမ့ၢ်ဟဲဆှၢလီၤဝဲဒၣ်ပှၤတဖၣ်လၢဟဲဒိးဟဲလီၤလံၤထံတဖၣ်န့ၣ်ဘၣ်. ဟဲဆှၢဝဲဒၣ်တၢ်အီၣ်တၢ်အီတၢ်ဖိတၢ်လံၤဒီးသုးတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. တၢၤလီၤဝဲဒၣ်လၢ အဝဲ ကဘီယူၤတဘျီဝံၤတဘျီန့ၣ်လီၤ. တၢ်ဘိၣ်န့ၣ်ခဲလၢာ်န့ၣ် တၢၤလီၤဝဲဒၣ်တဘျီန့ၣ် တဲဝဲဒၣ်သၢဘိၣ်မ့ၢ်နီၤ, တဘျီန့ၣ် ဒုးပျၢ်လီၤဝဲဒီးလံၤထံန့ၣ်သၢဘိၣ် ဒီးလံၤထံန့ၣ်လီၤ. တၢ်ဂ့ၢ်ပှၤကမျၢၢ်လၢအကွၢ်စိတၢ်လၢအယံၤတဖၣ်တနီၤ ဒီးဆိကမိၣ်ဝဲတယာ်ဝဲတဘၣ်ဘၣ် ဆိကမိၣ်ဒီးပှၤဟဲလီၤအါထီၣ်ဝဲလံၤထံ မီၤစိရိၤဆှၢထီၣ်ဒီးပှၤလၢလံၤထံန့ၣ်လီၤ. ဘၣ်ဆၣ်မ့ၢ်ဝဲဒၣ်တၢ်ဆှၢထီၣ်ဝဲဒၣ် တၢ်ဖိတၢ်လံၤန့ၣ်လီၤ. ဖဲန့ၣ် ဖဲဝံနိၣ်အသုးကျိၤသုးဖိလၢအလီၤဘၣ်မူဒါဃုာ်ဂဲၤဖဲတၢ်မဲာ်ညါ တဘူးတယံၤဒီးသုးမီၤစိရိၤဟီၣ်ကဝီၤဖဲန့ၣ်တဂၤန့ၣ် စံးဝဲဒၣ်သုးမီၤစိရိၤကဘီယူၤဝၤထွဲတၢၤလီၤဝဲဒၣ်တၢ်ဘိၣ်တၢ်ဖိတၢ်လံၤတဖၣ်ဒီးလံာ်ထံန့ၣ်လီၤ. ပဝဲ ပှၤကညီတကပၤဒုး တပာ်နီတဂၤဘၣ်, တမ့ၢ်လၢပှၤကညီဟဲလီၤဘၣ်. ဘၣ်မနုၤအဃိလဲၣ်န့ၣ် ပခးစ့ၢ်ကီးအဝဲသ့ၣ်တၢ်လံာ်ထံလၢတၢ်လၢဟဲလီၤလၢလံာ်ထံသ့ၣ်တဖၣ်န့ၣ် ပခးစ့ၢ်ကီးတစဲးလးန့ၣ်လီၤ. ပခးစ့ၢ်ကီးတစဲးလးန့ၣ်လီၤ. စဲးလးညါကျါမ့ၢ်ပခးလီၤသနာ်က့ ပသ့ၣ်ညါလၢတမ့ၢ်ပာ်ဒီးပှၤကညီဘၣ်, ပာ်ဒၣ်ထဲတၢ်ဘိၣ်သ့ၣ်တဖၣ်လၢဟဲတၢၤလီၤဝဲလၢအသုးကလၢၤပူၤန့ၣ်လီၤ. သုးမီၤစိရိၤစွဲဒီကိသုးကလၢၤစခါန့ၣ် အသုးဂံၢ်ဘါခဲလၢာ်န့ၣ် တၢ်ဃိထံန့ၣ် တၢ်တယာ်ဝဲလၢ ကအိၣ်ဝဲဒၣ်100ဘျဲၣ် အဂၤ100ဘျဲၣ်နီၤ. ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်သုးကလၢၤတဖျၢၣ်န့ၣ်န့ၣ် ဆီလီၤဝဲဒၣ်တၢ်လီၢ်သၢတီၤအဃိန့ၣ် တၢ်လီၢ်သ့ၣ်တဖၣ်အလဲၢ်အထီဟီၣ်ကဝီၤထဲလဲၣ်အီၤဒ်န့ၣ် လၢတၢ်ကမၤနီၣ်ဒီးဃိထံအဂီၢ်န့ၣ် မ့ၢ်တၢ်ဂ့ၢ်ကီတခါစ့ၢ်ကီးန့ၣ် ဝံနိၣ်သုးကျိၤ သုးခိၣ်စီၤဝ့မ့ၣ်စံးဝဲဒၣ်န့ၣ်လီၤ. ဖဲအပူၤကွံာ်လါအ့ဖြ့ၣ် 28သီ 2024နံၣ် ကဘၣ်ဝဲဒၣ်ဖဲမုၢ်နၤယိၤနၣ်ရံၣ်10အဆၢကတီၢ်အခါန့ၣ် သုးမီၤစိရိၤစွဲဒီကိဒီးအကျိဖးဒိၣ်သုးကလၢၤ သုးကလၢၤတဖၣ်အဘၢၣ်စၢၤကပိာ်ကပၤန့ၣ် အဝဲသ့ၣ်ဟဲတၢၤလီၤစ့ၢ်ကီးဝဲတၢ်ဘိၣ်ဖဲန့ၣ် ဒီးပှၤတၢ်ပၢၢ်ဆၢဖိသ့ၣ်တဖၣ်မၤန့ၢ်ဝဲဒၣ်တနီၤဒီး လၢတၢ်ဘိၣ်အပူၤန့ၣ် ပၣ်ဃုာ်ဝဲဒၣ်ဒီးမံဒွံးနီၤ ခီပညီမံဆ့ၣ် မံဒွံးကပီၤ ခီပညီပှၤမ့ၢ်ဒုးတၢ်ခးတၢ်ဒ်သိးလၢသုကထံၣ်ဘၣ်လီၤ ပှၤခးထီၣ်ဝဲဒၣ်တၢ်ကပီၤသ့ၣ်တဖၣ်န့ၣ် တၢ်ခါန့ၣ်ပၣ်ဝဲဒၣ်စ့ၢ်ကီး ဒီးပၣ်ဃုာ်စ့ၢ်ကီးဒီး60 MM အချံ သ့ၣ်တဖၣ်လၢ ဝၤထွဲၣ်ကဘီယူၤဟဲတၢၤလီၤဝဲလၢအပူၤကွံာ်တဘျီစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤဒီးတၢ်ကဲထီၣ်သးလၢလ့က့ၢ်ကီးသဝီခီၣ်ထံးလၢတပၤမ့ၢ်နီၤ ဟီၣ်ကဝီၤန့ၣ်နီၤ လၢရၤမတံကလံၤထံးတကပၤ ဒီးတၢ်ကစီၣ်ပိာ်ထွဲကဒီးဝဲဒၣ်ခံခါတခါ ဘၣ်ဃးဝဲဒၣ်ဒီး KNU KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ကီးတရံးဒီးတြူၢ်တုနီၤ ခီပညီကၠဲၣ်ဒိ တကပၤန့ၣ် သုးမီၤစိရိၤဒီး BGF မၤဝဲဒၣ်တၢ်လီၢ် မၤဝဲဒၣ် သုးမီၤစိရိၤ BGF တဖၣ်မၤဝဲတၢ်လီၢ်ခံ အဝဲဒုးယၤဂၢၢ်ကျၢၤ ခီပညီတၢ်လီၢ်ခံ တၢ်ဒုးယၤဂၢၢ်ကျၢၤမ့ၢ် ခံစစ် နီၤ ခီပညီဒီးပှၤမ့ၢ်ဟဲထီၣ်ဒီးက ခံစစ် ဝဲတၢ်လီၢ်ဖဲန့ၣ်နီၤ ဆိကမိၣ်ကစဲးတိလၢမ့ၢ်ညါစဲးဝဲတန့ၢ်ဘၣ် ကမၤဝဲ ခံစစ် ဖဲန့ၣ် ဒ်သိးလၢဟီၣ်ကဝီၤသ့ၣ်တဖၣ်န့ၣ် ဆိးဝဲဒၣ်ခံပၤ ခီပညီမၠၣ်ဝတံၤတပၤ လၢကီးတရံးလၢတပၤ ခီပညီဒီးပှၤတိတန့ၢ်ဘၣ် အဝဲသ့ၣ်ကဆိးဝဲဒ်န့ၣ် ကမၤဘျီကဲးဘျီကဲးဒ်န့ၣ် ကမၤဝဲ ခံစစ် ဒုးယၤဂၢၢ်ကျၢၤဖဲဖဲန့ၣ်န့ၣ် သုးမီၤစိရိၤလၢအအိၣ်ဆီလီၤအသးဖဲနီၤ ကၠဲၣ်ဒိ လၢအမ့ၢ်ဝဲဒၣ် BGF 116 ဒီးကၠဲၣ်ဒိတဖၣ်ဒီး BGF 1016အသုးရ့ၣ် လၢဘၣ်တၢ်တီခိၣ်ရိၣ်မဲအီၤလၢ ဘိၣ်မၠၣ်လဲၣ် ဒီးတီခိၣ်ရိၣ်မဲဝဲအပှၤသ့ၣ်တဖၣ် ဖဲအဝဲဒၣ် ကၠဲၣ် ကိးဒၣ် ကၠဲၣ်နီၤ ကၠဲၣ်အထံကျိတိၤခီတဲာ် တၢ်သမံသမိးအဂ့ၢ် စးထီၣ်ဖဲဟီၣ်ကဝီၤဖဲန့ၣ် ဒီးတုၤဝဲဒၣ်ဆူ အဝဲဒၣ်ကျဲတၢၣ်မံၤလၤနီၣ်ဂံၢ်နွံဒီးနီၣ်ဂံၢ်ခွံတကပၤန့ၣ် သဝီတဖၣ်အဝဲသ့ၣ်ဃုာ်ဂဲၤဝဲသုးကျိၤတၢ်ဟဲထီၣ် တၢ်ဟဲထီၣ်အဂီၢ် တၢ်လီၢ်ခံ ခံစစ် ကတဲာ်ကတီၤထီၣ်ဝဲဒီး ဃုာ်ဂဲၤဒိၣ်ထီၣ်ဝဲ တၢ်သမံသမိးဒီး ဒိၣ်စိ တၢ်သမံသမိးဒီး ဒိၣ်စိဆီလီၤအါထီၣ်ဝဲဒၣ်အသုးသ့ၣ်တဖၣ် ကတၢၢ်တၢၢ်ဖဲဟီၣ်ကဝီၤဖဲန့ၣ်န့ၣ်လီၤ. တၢ်ဂ့ၢ်အံၤ ကၠဲၣ်ဒိဟီၣ်ကဝီၤဖိတဖၣ်စံးဝဲလီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် လၢ ကၠဲၣ်ဒိတၢ်ပၢတၢ်ဆှၢနီၤ တၢ်ပၢတကပၤနီၤ စးထီၣ်ဖဲ ကၠဲၣ်အတိၤနီၤ ဂ့ၢ်တဖၣ်န့ၣ် အပူၤ BGF ဘိၣ်မၠၣ်လဲၣ် BGF မီၣ်မၠၣ်လဲၣ် ဒီးဝဲဒၣ် မီၣ်ဝ့အီၣ် အပှၤသ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီးဝဲဒီးသုးမီၤစိရိၤအသုး ဒီးပၢၤကီၢ်သုးတဖၣ်န့ၣ် အိၣ်ကျဲၣ်ကျီအသး ဒီးမၤသကိးတၢ်လဲၤသကိးဃီတပူၤဃီန့ၣ်လီၤ. သိလ့ၣ်လၢအဟဲက့ၤလီၤလၢကစၢၢ်ကျဲလီၢ်လံၤတဖၣ်လၢ တီနီၣ်ကစၢၢ်ကျဲ အ့ရှါကျဲမုၢ်လီၢ်လံၤနီၤ တီနီၣ်အဝဲဒၣ် အဝဲကျဲလီၢ်လံၤတကပၤန့ၣ် တဲဝဲဒၣ်ဒ်အံၤ အဝဲသ့ၣ်ဟးဖီၣ်ဝဲဒၣ်သိလ့ၣ်ကစၢ် ပှၤနီၣ်သိလ့ၣ်သ့ၣ်တဖၣ်န့ၣ်ဖဲန့ၣ် ဒီးကိးပတုာ်ဝဲဒီးတဲန့ၢ်ဝဲဒၣ်ပှၤနီၣ်သိလ့ၣ်သ့ၣ်တဖၣ်လၢ နသုဟ့ၣ်တၢ်မၤစၢၤလၢ PDF ဒီး KNU KNLA သ့ၣ်တဖၣ်အဃိဒီး ခဲအံၤပဘၣ်ကိးသမံသမိးသု ဒီးမၤဒၢၣ်ဝဲကါကစၢ်သ့ၣ်တဖၣ်ဝံၤ ဃ့ကိၢ်ဃ့ဂီၤဝဲလၢကျိၣ်စ့သ့ၣ်တဖၣ်ဝံၤမး ပျဲလီၤက့ၤဝဲ မၤဝဲဒၣ်ဒ်န့ၣ် ကိးမုၢ်နံၤဒဲးဃၣ်ဃၣ်လၢသိလ့ၣ်လၢကစၢ်လၢအဟဲက့ၤလီၤလၢကစၢၢ်ကျါသ့ၣ်တဖၣ်န့ၣ်လီၤ. ဒီး ဟးမၤဒၢၣ်ဝဲ အဝဲပှၤကါကစၢ်ဝံၤဃ့ဝဲကျိၣ်စ့ မၤဝဲဒ်န့ၣ် ကိးမုၢ်နံၤဒဲးလီၤ တဲဝဲ လၢအကါကျဲကပၤစ့ၢ်ကီး လၢကါကျဲကပၤစ့ၢ်ကီးန့ၣ် သဝီသ့ၣ်တဖၣ်အဘၢၣ်စၢၤန့ၣ် လၢကမျၢၢ်အတၢ်သူၣ်အီၣ်ဖျးအီၣ်လီၢ်မ့ၢ် rubber ကျိာ်အပူၤမ့ၢ်ဂ့ၤန့ၣ် သုးမီၤစိရိၤသ့ၣ်တဖၣ်ဟးအိၣ်လၢပှၤ rubber ကျိာ်ပူၤ ဟးမၤဟးဂီၤစ့ၢ်ကီးပှၤဒဲ ဒီးဟးကျီဟးဂီၤစ့ၢ်ကီးပှၤ rubber အထူၣ်စ့ၢ်ကီးန့ၣ်လီၤ. ဖဲကၠဲၣ်ဒိ အ့ရှါကျဲမုၢ်တကပၤ တမ့ၢ်ကၠဲၣ်ဒိလၢအဝဲဒၣ်ဘူးလၢ ဘူးထီၣ်လၢအဝဲဒၣ် ပၢချၢန့ၣ်ပၤမ့ၢ်ဘၣ်နီၤ ဒီပုၢ်ဝဲၢ် ကၠဲၣ်ဒိလၢအဝဲဘူးလၢအဝဲဒၣ် ကီးတရံးလၢတပၤန့ၣ်ဟီနီၤ လၢတခါန့ၣ်ဟီ ကၠဲၣ်ဒိန့ၣ်အိၣ်ခံခါ တၢ်ဂ့ၢ်ဝဲန့ၣ် တဲဝဲဒၣ် ဖဲန့ၣ်လၢအဝဲပၢချၢလၢဘူးဒီးအဝဲပၢချၢလၢ ပၢကျၢၤလၢဟီၣ်ကဝီၤလၢမးန့ၣ် ကိးဒၣ်ကၠိဒိနီၤ, ကၠံယၤပ့ၤလိတချီငဲၤ လၢနခါန့ၣ် ပယီၤကိးဝဲဒၣ်န့ၣ် ကၠိဒိ ဒၣ်ဒွံလိတချီငဲၤ ဝဲစ့ၢ်လၢလၢတခါန့ၣ် ကၠံယၤပ့ၤတရံးတံၤတချီငဲၤမ့ၢ်နီၤ, ကၠိဒိ ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ် PDF KNLA ဟဲထီၣ်တတုၤတဂ့ၤအဂီၢ်န့ၣ် ဖဲကၠိဒိကျဲအ့ရှါမုၢ်တကပၤန့ၣ် လၢ KNLA ဒီး PDF တဖၣ်ဟဲထီၣ်တန့ၢ်တဂ့ၤအဂီၢ်န့ၣ် ဖဲကီးတရံးဒီး ကၠိဒိ သုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် 545, 546 အသုးရ့ၣ်ဒီး BGF လၢပသ့ၣ်ညါဝဲဒၣ် ဘိမၠၣ်လဲၣ် ဒီးအဝဲ ပသ့ၣ်ညါလၢအမ့ၢ်ဝဲဒၣ်မုၣ်ကီး ဘိမၠၣ်လဲၣ်ဒီး ဘိမီၤဝ့နီၤ, ဘိမၠၣ်လဲၣ်မီၤဝ့အီၤ, ဘိမၠၣ်လဲၣ်ဒီးမီၤဝ့အီၤ တီခိၣ်ရိၣ်မဲဝဲအပှၤသ့ၣ်တဖၣ်န့ၣ် အဝဲသ့ၣ်ဆီလီၤဃာ်အသုးဖဲန့ၣ် မၤဝဲခးစ့ၣ်ဃ့ၢ်ဃီဒီးန့ၣ်လီၤ. ဟီၣ်ကဝီၤဒုးယၤပှၤဟံးတၢ်ကစီၣ်ဖိတဖၣ်စံးဝဲဒၣ်စ့ၢ်ကီးန့ၣ်လီၤ. ဖဲလါယူၤ 11 သီ 2024 အနံၤန့ၣ် တကန့ၣ် သုးမီၤစိရိၤတဖၣ်နီၤ တၢ်လီၢ်ဖဲကီးတရံးအ့ရှါကျဲမုၢ်အသီတကပၤစ့ၢ်ကီး ခးဝဲဒၣ်ကျိဖးဒိၣ် ကိးမုၢ်နံၤဒဲးလီၤ. ဆၢကတီၢ်ခဲအံၤ သုးမီၤစိရိၤတဖၣ်ဆှၢအါထီၣ်အသုးဟဲဝဲလၢဖၣ်အၣ် ဟဲခီဖျိဝဲလၢဖၣ်အၣ်ဝံၤ နုာ်လီၤဝဲလၢကၠိဒိ နုာ်လီၤဝဲလၢတြူၢ်သုသဝီ နုာ်လီၤဝဲလၢကၠိဒိသဝီပူၤသဝီကရူၢ်သ့ၣ်တဖၣ် ဟးဆီလီၤအါထီၣ်တၢ်ဘံၣ်တၢ်ဘၢဒီး ဟဲနုာ်လီၤဝဲဒၣ်လၢကီးတရံး ကီၢ်ဆၣ်ဟီၣ်ကဝီၤပူၤဒီး ဟးဟံးအါထီၣ်ဝဲတၢ်ဘံၣ်တၢ်ဘၢဟီၣ်ကဝီၤသ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤစ့ၢ်ကီး မၠၣ်ဝတံၣ် တၢ်ကူၣ်လဲၤမၤကၤ ပနံာ်တဖၣ် သိလ့ၣ်လၢအလဲၤတၢ်က့ၤတၢ်သ့ၣ်တဖၣ်လၢမၤဝဲဒၣ်ဝံစိာ်တီဆၢ တၢ်လီၢ် ဝံစိာ်တီဆၢသ့ၣ်တဖၣ်အံၤ ခီဖျိလၢမူခိၣ်ကလံၤသီၣ်ဂီၤဒီးအ့ရှါကျဲမုၢ်သီတကပၤ တၢ်ဒုးဒိၣ်ဝဲအဃိ သိလ့ၣ်သ့ၣ်တဖၣ်န့ၣ် ဘၣ်လ့ၣ်လိၤခီဖျိဝဲဒၣ်လၢမၠၣ်ဝတံၣ် ကီးတရံး တီနီၣ်ကစၢၢ်ကျဲလီၢ်လံၤ လၢထံဖိစၣ် ပၠၣ်မတၢ် အဝဲကိးဒီးကဘိ ကဘ့ ကဘ့ ဆီဖၠါ ဒီးအဝဲဒၣ် ကျဲသ့ၣ်တဖၣ်န့ၣ်လီၤ. ဆီဖၠါ မၠၣ်မတၢ်ကျဲသ့ၣ်တဖၣ်ဒီး ဆီဖၠါကျဲတကပၤန့ၣ်လီၤ. ဘၣ်နီၣ်ဃီၤဝဲဒၣ်ကျဲသ့ၣ်တဖၣ်အံၤလၢကၠိဒိ လၢကၠိဒိဒီးကၠိ ဖဲအဝဲဒၣ် အဝဲတိာ်ထးကျဲအဖီခိၣ် မီၣ်လမၠဲၣ် ဖၣ်အၣ်ကျဲမုၢ်တဖၣ် ဟးဂီၤစ့ၢ်ကီးဝဲအဃိ တၢ်သူအါ တၢ်စူၤအါ sorry တၢ်စူၤအါဒီးသိလ့ၣ်သ့ၣ်တဖၣ်လ့ၣ်လိၤအါဒီး တိၤသ့ၣ်တဖၣ်စ့ၢ်ကီးဘၣ်တၢ်မၤဟးဂီၤဝံၤ တိၤသ့ၣ်တဖၣ်အံၣ်လီၤစ့ၢ်ကီးအဃိ တၢ်ပှၤနီၣ်သိလ့ၣ်တဂၤစံးဝဲ ဘၣ်ကွၢ်ဆၢၣ်မဲာ်ဝဲဒီးတၢ်ဂ့ၢ်ကီကလုာ်ကလုာ်န့ၣ်လီၤ. တၢ်လီၢ်ဟီၣ်ကဝီၤလၢတၢ်ဒုးတၢ်ယၤ တၢ်ဖ့ၣ်ဆၢဒိၣ်ထီၣ်ဟီၣ်ကဝီၤတဖၣ် တၢ်လဲၤတၢ်က့ၤအဖီခိၣ်တညီတဝဲဘၣ်. ကျဲတဖၣ်ဟးဂီၤဝဲကျဲအံၤအဖီခိၣ် တိၤတဖၣ်စံးဝဲဒၣ် ဆံးဝဲဒိၣ်မး တၢ်ဘၣ်သူက့ၤကျဲလၢတၢ်ဘၣ်ကလဲၤခီဖျိက့ၤတရံးက့ၤဝဲဒၣ်လၢ သဝီသ့ၣ်တဖၣ်ကဆူးကတ့ၤသ့ၣ်တဖၣ်အဃိန့ၣ်လီၤ. တၢ်လဲၤတၢ်က့ၤအဂီၢ်တၢ်ကီတၢ်ခဲဒိၣ်ထီၣ်ဒီး ခဲအံၤစ့ၢ်ကီးတၢ်ပှ့ၤတၢ်ကလံၤသ့ၣ်တဖၣ် ဒိၣ်ထီၣ်ဝဲလၢပှၤမုၢ်ဆ့ၣ်မုၢ်ဂီၤသူစွဲဝဲဒၣ်တၢ်ဖိတၢ်လံၤ တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢသုးက့ဃုတၢ်အိၣ်သးတကပၤမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်လၢ သၢခါတခါလၢပသ့ၣ်ညါဝဲဒၣ်လၢ တရူးမၤစၢၤဝဲဒၣ်သုးမီၤစိရိၤကဘီထံမ့ၢ်နီၤ, ကဘီထံဃုဘ့ၣ်တၢ်ဂ့ၢ်တခါအံၤမ့ၢ်နီၤ. တၢ်ဂ့ၢ်အီၤဒ်န့ၣ် ပသ့ၣ်ညါလၢဟးထီၣ်ဝဲလၢတၢ်ကစီၣ်ဒီဒူၣ်ညါမ့ၢ်နီၤ. တၢ်ဂ့ၢ်တခါန့ၣ် ပဟံးန့ၢ်ဝဲဒၣ်လၢကိးဝဲဒၣ်လၢ အဝဲတရူးမီၢ်သီအဝဲဒၢးလၢအိၣ်လၢဝ့ၢ်တကူၣ်တကပၤ ပာ်ဖျါထီၣ်ဝဲတၢ်ဂ့ၢ်တခါမ့ၢ်နီၤ. တရူးမၤစၢၤဝဲကီၢ်ပယီၤ အဝဲ သုးမီၤစိ ကီၢ်ပယီၤပဒိၣ်မ့ၢ်နီၤ အဲၣ်ဒိးတဲဝဲမ့ၢ်နီၤ. ဒီးဘၣ်မနုၤဃိလဲၣ် တၢ်လၢတရူးန့ၣ် အဝဲမၤတၢ်အၢၣ်လီၤအီလီၤန့ၣ် တမ့ၢ်လၢမီၤစိရိၤအခံဘၣ်, မၤဝဲဒၣ်လၢမၢ်ဆူၣ်စံးအစိၤန့ၣ်မ့ၢ်နီၤ. မၤဝဲ သုးပဒိၣ်ဟဲထီၣ်တစိၤဘၣ်တစိၤန့ၣ် ဘၣ်ဃးလၢကီၢ်ပယီၤတၢ်ဘၣ်တဘျုးန့ၣ် အဝဲသ့ၣ်မၤသကိးတၢ်ကိးဒူၣ်ဒဲးလီၤဝဲဒ်န့ၣ်မ့ၢ်နီၤ. မီၤစိရိၤတကပၤအံၤ တရူးတကပၤန့ၣ် လၢတၢ်ဂ့ၢ်ဝဲအဖီခိၣ်န့ၣ် မၤစၢၤဝဲဒၣ်ကီၢ်ပယီၤ ကဘီထံလၢဟးဆှၢတၢ်ဘံၣ်တၢ်ဘၢ ကဟးဆှၢဝဲတၢ်ဘံၣ်တၢ်ဘၢအဂီၢ်ဃုဘ့ၣ်အံၤန့ၣ်လီၤ. တရူးထံကီၢ်ပဒိၣ်အပှၢ်တဖၣ်ဖဲလါယူၤ 11 သီ 2024 အနံၤန့ၣ် ဆှၢဃီၤဝဲဒၣ်ကဘီထံဃုဘ့ၣ်ဆူဝ့ၢ်တကူၣ်န့ၣ်လီၤ. တၢ်ဂ့ၢ်အံၤကီၢ်ပယီၤပူၤ တရူးမီၢ်သီဝဲၤဒၢးပာ်ဖျါထီၣ်ဝဲဒၣ်န့ၣ်လီၤ. ခီပညီန့ၣ် တရုတ်သံရုံးနီၤ အိၣ်လၢကီၢ်ပယီၤပူၤန့ၣ် ဖဲဝ့ၢ်တကူၣ်အပူၤန့ၣ်မ့ၢ်နီၤ ရန်ကုန်မြို့ တရုတ်သံရုံးန့ၣ် ဘၣ်ဃးဒီးတရူးအတၢ်ဆှၢလီၤမၤစၢၤဝဲဒၣ် သုးပဒိၣ်တကပၤကဘီထံဝဲအံၤ ဒ်သိးဒီးတရူး ဒ်သိးဒီးတရူးဒီးပယီၤခံဖုလၢာ် တၢ်ပာ်ဖှိၣ်မၤသကိးတၢ်ဟူးတၢ်ဂဲၤကအါထီၣ် တၢ်သိၣ်တၢ်သီတၢ်ကမၤဃံးထီၣ် ပနိတၢ်ဘျၢသ့ၣ်တဖၣ်တၢ်ကမၤဂၢၢ်ကျၢၤထီၣ်ဝဲ ဒိၣ်ဒိၣ်မုၢ်မုၢ်တၢ်သိၣ်တၢ်သီတဖၣ်အဂီၢ်န့ၣ် ထံကီၢ်ခံဘ့ၣ်တၢ်ပာ်ဖှိၣ်မၤသကိးတရူးဒီးကီၢ်ပယီၤတၢ်ပာ်ဖှိၣ်မၤသကိးတၢ်ကဟူးဂဲၤ ဟးသမံသမိးအါထီၣ်ဝဲဟီၣ်ကဝီၤ ဒီးတၢ်ပာ်ဖှိၣ်မၤသကိးတၢ်ဟူးတၢ်ဂဲၤ တၢ်သမံသမိးဟီၣ်ကဝီၤဘၣ်ဃးတၢ်မၤဝဲ တၢ်မၤဝဲ တၢ်မၤဝဲဒၣ်တၢ်တၤကျိၣ်တၤစ့ တၢ်လံၣ်အီၣ်လီအီၣ် အတၢ်ကူၣ်လဲၤမၤကၤပနံာ် တၢ်မၤ တၢ်သူၣ်ထီၣ်ဘှီထီၣ်တၢ်လီၢ်သ့ၣ်တဖၣ် လၢလဲၤထလၢက့ၤလၢထံဂုၤကီၢ်ဂၤ မၤထလၢက့ၤထံကီၢ်တၢ်သိၣ်တၢ်သီဟီၣ်ကဝီၤသ့ၣ်တဖၣ်အဂီၢ် ဒီးပှၤလၢမၤထလၢစ့ၢ်ကီးထံကီၢ်တၢ်သိၣ်တၢ်သီ တၢ်လံၣ်အီၣ်လီအီၣ် ဒ် mafia အပှၤသ့ၣ်တဖၣ်အဂီၢ် တၢ်ကဒုးဖျိးကွံာ်ဝဲလၢာ်လၢာ်ဆ့ဆ့လၢအဝဲသ့ၣ်ဂဲၤကသါသုတချုးတဂ့ၤ 24 နၣ်ရံၣ်အတီၢ်ပူၤ ကချုးခံနီၢ်သးအဂီၢ်န့ၣ် အဂီၢ်နီၤ အဝဲဒၣ်ပသ့ၣ်ညါဝဲဒၣ်လၢတရူးမီၢ်သီဝဲၤဒၢးစံးဝဲဒၣ်ဒ်န့ၣ်န့ၣ်လီၤ. တဲဝဲဒၣ်ဒ်န့ၣ် ဖဲ2022အဆၢကတီၢ်အခါ တရူးကီၢ်ခိၣ် Xi Jinping န့ၣ် ဟဲလီၤဝဲဆူကီၢ်ပယီၤဒီး လၢကီၢ်ပယီၤတၢ်လဲၤတၢ်က့ၤအဖီခိၣ် တၢ်ဆှၢထီၣ်ဆှၢလီၤပနံာ်တၢ်ကၤအဂီၢ်သ့ၣ်တဖၣ် လၢတၢ်မၤဝဲဒၣ် ခီပညီအပ့အယူၢ် ပယီၤတၢ်ကနၢ ပှၤကညီကိးကနၢနီၤမ့ၢ်နီၤ ခီပညီတၢ်လဲလိာ်သ့ၣ်တဖၣ်မ့ၢ်နီၤ ခီပညီဒ်သိး နမ့ၢ်မၤဟ့ၣ်ဒံးယၤတၢ်ခါအံၤ နမ့ၢ်ဟ့ၣ်ဒံးယၤဟီၣ်ခိၣ်တက့ၢ် ယဟ့ၣ်နၤစ့ပှဲၤန့ၣ်ပှဲၤန့ၣ် တၢ်လဲလိာ်သ့ၣ်တဖၣ်န့ၣ် အိၣ်ဒီးလံာ်ပနီၣ်တၢ်အၢၣ်လီၤတၢ်ဆဲးလီၤပနီၣ်ဃုာ်စ့ၢ်ကီးဝဲဒၣ်ဒီး ပယီၤပဒိၣ်သ့ၣ်တဖၣ်န့ၣ်လီၤ. ကီၢ်ပယီၤပဒိၣ်ထံကီၢ်သ့ၣ်တဖၣ်န့ၣ်လီၤ. အဝဲန့ၣ် အဝဲစဲးဘၣ်လံာ်စဲးပနီၣ်န့ၣ် တချုးဒံးလၢအဝဲဒၣ် သုးမီၤစိရိၤဟံးထီၣ်တၢ်စိတၢ်ကမီၤဒံးဘၣ်န့ၣ်မ့ၢ်နီၤ ဒ်သိးဘၣ်ဃးဒီးတၢ်ဟ့ၣ်လီၤဝဲကဘီ ဟးရှၣ်တၢ်ဘံၣ်တၢ်ဘၢအဂ့ၢ်အံၤ ဘၣ်ဃးဒီးကီၢ်ပယီၤပဒိၣ်တကပၤ ဒီးတရူးပဒိၣ်တကပၤ အသ့ၣ်ပနံာ်တၢ်ကၤ ဝံစိာ်တီဆၢလၢထံတၢ်လဲၤတၢ်က့ၤအဖီခိၣ်တကပၤန့ၣ် လၢထံကျဲသ့ၣ်တဖၣ် ပီၣ်လဲၣ်ကျိမ့ၢ်ဂ့ၤ ဒီးထံနိကျိကျဲသ့ၣ်တဖၣ်န့ၣ် ဒ်သိးလၢတၢ်ဂ့ၢ်တၢ်ကျိၤလၢထံတကပၤကလုာ်ကလုာ်အဖီခိၣ် တၢ်ဘံၣ်တၢ်ဘၢကဂ့ၤဝဲအဂီၢ်န့ၣ် အဝဲတၢ်ဘံၣ်တၢ်ဘၢကဂ့ၤဝဲအဂီၢ် ဒီးတဘျီတခီၣ်လၢထံတကပၤ တၢ်မ့ၢ်ကဲထီၣ်သးလၢဂ့ၢ်ဂီၤအူတၢ်ဂ့ၢ်တမံၤမံၤအဖီခိၣ်န့ၣ် တၢ်တိစၢၤမၤစၢၤလိာ်သးကချုးခံဝဲအဂီၢ်န့ၣ် အဝဲသ့ၣ်ကမ့ၢ်ဝဲတၢ်ကဲဘျုးလၢ ခံခီခံကပၤလၢအဂီၢ်န့ၣ် အဝဲတၢ်ဘျုးတၢ်ဖှိၣ်အဂီၢ်န့ၣ် တရူးမီၢ်သီစံးဝဲဒၣ်စ့ၢ်ကီးန့ၣ်လီၤ. တၢ်တခါအံၤဒုးသုတယာ်ဘၣ်လီၤ ဒီပုၢ်ဒီဝဲၢ်မ့ၢ်နီၤ သနာ်က့န့ၣ် ယဆိကမိၣ်န့ၣ် အဝဲသ့ၣ်ကသူဝဲဒၣ်ကဘီထံဝဲအံၤဒုးလၢဒုးယၤတကပၤဒီး မဲာ်သၣ်အိၣ်ဘၣ်မနုၤဃိလဲၣ် ဒ်သိးလၢသုးက့လွံၢ်ဟီၣ်ကဝီၤမ့ၢ်ဂ့ၤ ဒီးသုးက့ဃုဟီၣ်ကဝီၤမ့ၢ်ဂ့ၤ လၢတလၢၤကီၢ်စဲၣ်တကပၤ ဘူးလၢပှၤထံကျိသ့ၣ်တဖၣ်န့ၣ်အီၤဒုးန့ၣ် အဝဲဟဲဆှၢဝဲသ့လီၤ ဒီးဟီၣ်ကဝီၤဒ်သိးအဝဲဒၣ်ကီၢ်စဲၣ်လၢအဂၤမ့ၢ်နီၤ ထံထၣ်စွ့မ့ၢ်ဂ့ၤ ဒီးရဲၣ်ကီၢ်ကီၢ်စဲၣ်မ့ၢ်ဂ့ၤ ဒီးတၢ်လီၢ်အဂၤသ့ၣ်တဖၣ်န့ၣ်အီၤဒုးန့ၣ် ပကတဲယၤလဲၣ် လၢတနီသရံးကီၢ်ခီလၢဟီၣ်ကဝီၤလၢနပၤန့ၣ်အီၤဒုးန့ၣ် ပကတဲအဝဲသ့ၣ်လဲၤဝဲလၢထံသ့ ဒီးတၢ်လၢမီၤစိရိၤတဖုအံၤန့ၣ် တၢ်ဂ့ၢ်တခါအံၤန့ၣ် ပမ့ၢ်က့ၤဃုကွၢ်က့ၤတၢ်စံၣ်စိၤတဲစိၤ ဘၣ်လၢ1960ဘျဲၣ်နီၤ 1960ဘျဲၣ် 70ဘျဲၣ်ဆၢကတီၢ်ဖဲန့ၣ်ခါန့ၣ် တနီၣ်ဘၣ်ဂ့ၤဂ့ၤလီၤ ဝံသးစူၤ ဖဲန့ၣ်ခါန့ၣ် အဝဲဒၣ် တၢ်ကဒုးဖျိးဝဲဒၣ် တၢ်မူၤတၢ်ဘှီးဘၣ်ဃးဝဲဒၣ်လၢ ယိၤဒိၣ်ကီၢ်စဲၣ်ပူၤ လၢပသ့ၣ်ညါ ခိၣ်စးအပှၤသ့ၣ်တဖၣ်လၢညါန့ၣ် ဖဲန့ၣ်အခါန့ၣ် ပယီၤနာ်က့ဃ့ထီၣ်ဝဲတၢ်မၤစၢၤလၢအမဲရကၤမ့ၢ်နီၤ အမဲရကၤန့ၣ်မၤစၢၤဝဲဒၣ်ပယီၤစ့ၢ်ကီးဖဲန့ၣ် ကျိ M16 နီၤ ပယီၤန့ၣ် ကၠီၤဘၣ်ဆိလၢပှၤကညီမဲာ်ညါဒံး ပမ့ၢ်တဲန့ၣ်မ့ၢ်နီၤ ဖဲန့ၣ်အခါန့ၣ်ဒီးအဝဲ ပယီၤန့ၣ်ဒိးန့ၢ်ဘၣ်ဝဲ ဒီးဒိးန့ၢ်ဘၣ်စ့ၢ်ကီးဝဲဒၣ်ကဘီယူၤ helicopter လၢတီၣ်ထီၣ်ဝဲဒၣ်လၢကဒုးဖျိးဝဲဒၣ် အဝဲဒၣ်ပှၤမၤတၢ်မူၤတၢ်ဘှီး အဝဲပကသ့ၣ်ညါ အဝဲလၢအမ့ၢ်ဝဲဒၣ် ခိၣ်စးအဖှဲးဖဲန့ၣ်အခါန့ၣ်မ့ၢ်နီၤ တုၤမ့ၢ်အဝဲဒိးန့ၢ်ဘၣ်ဝဲတၢ်စုကဝဲၤတၢ်ပီးတၢ်လီသ့ၣ်တဖၣ်တနီၤမ့ၢ်နီၤ ဖဲန့ၣ်အခါန့ၣ်ဒီး ပကတဲမးလၢပယီၤန့ၣ် အဝဲ ပယီၤဖှဲးန့ၣ် ပယီၤပဒိၣ်သ့ၣ်တဖၣ်န့ၣ် အဝဲ ရဲၣ်ကျဲၤဝဲဒ်လဲၣ်အီၤပတဲတဘၣ် လၢခံခိၣ်စးန့ၣ်က့ၤပာ်လီၤတၢ်စုကဝဲၤလၢအဝဲသ့ၣ်အိၣ်ဒ်န့ၣ်မ့ၢ်နီၤ တုၤလၢခိၣ်စးက့ၤပာ်တၢ်စုကဝဲၤအိၣ်လီၤန့ၣ်န့ၣ် တၢ်စုကဝဲၤလၢအမၤန့ၢ်ဝဲလၢတၢ်မၤစၢၤလၢအမဲရကၤ ကဘီယူၤသ့ၣ်တဖၣ်န့ၣ် အဝဲသ့ၣ်ဟဲသူဝဲဒၣ်လၢတၢ်ဒုးလၢပသ့ၣ်ညါဝဲလၢတၢ်ထီၣ်ခးဝဲဒၣ်ပှၤကညီကီၢ်သူလ့ၤတၢ်ဟီၣ်ကဝီၤစးထီၣ်ဝဲဒၣ် 1980ဆူမဲာ်ညါမ့ၢ်နီၤ 80တုၤလၢ98ဖဲန့ၣ်မ့ၢ်နီၤ 80 80 98န့ၣ် စးထီၣ်မၤဝဲတၢ်ဟဲဒုး တၢ်ဟဲထီၣ်ဒုးဖဲန့ၣ် လၢပတုာ်ဝဲဒၣ်တၢ်ဒုးလၢအဝဲဒၣ် ကိးကါဟီၣ်ကဝီၤဝံၤလီၤန့ၣ် လၢပကဖဝံၤလီၤန့ၣ်န့ၣ် ယါဝဲဒၣ်ပပှၤကညီသ့ၣ်တဖၣ်န့ၣ် ဖဲန့ၣ်အခါန့ၣ် ဟဲကၠီၤဝဲကဘီယူၤလၢအဒိးန့ၢ်ဘၣ်ဝဲတဖၣ်န့ၣ် ဟဲသူလၢတၢ်ဒုးဖျီဝံၤဒ်န့ၣ်မ့ၢ်နီၤ အဃိတၢ်န့ၣ် တၢ်ဂ့ၢ်ဝဲအံၤအဖီခိၣ်စ့ၢ်ကီးခဲအံၤန့ၣ် အဝဲသ့ၣ်ဂဲၤဝဲတၢ်ဂ့ၢ်သ့ၣ်တဖၣ်အံၤလီၤမ့ၢ်နီၤ အဃိတၢ်န့ၣ် ဂဲၤဒၣ်ဝဲတၢ်လ့ၣ်တၢ်ဒ်သိးလၢ နဲၣ်ဆဲးစနံးလၢ အသိမှတ်ပြုဝဲခီပညီ ဟီၣ်ကဝီၤတၢ်ဒိၣ်စိလၢကဘၣ်ရဲၣ်ကျဲၤဝဲဒ်လဲၣ် ကဘၣ်မၤဒ်လဲၣ်န့ၣ် အဝဲသ့ၣ်ဂဲၤဝဲသ့သ့ဘၣ်ဘၣ်လၢတၢ်ဂ့ၢ်ကလုာ်ကလုာ်အဖီခိၣ်လီၤမ့ၢ်နီၤ အဝဲဃိန့ၣ် အဝဲန့ၣ်မ့ၢ်ဝဲဒၣ်ထံဒိၣ်ကီၢ်လဲၢ်သ့ၣ်တဖၣ်အတၢ်ဘျးစဲးလီၤသး ဘၣ်ဃးလၢတၢ်ဘၣ်ဘျုးမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အိၣ်ဝဲဒၣ်မ့ၢ်နီၤ လၢပဝဲပှၤကညီဖိတၢ်ဟူးတၢ်ဂဲၤန့ၣ် တဃူတဖိးယဲၢ်ဘၣ် ဟး တဲတမှံတဲကြီတဲကြးလီၤသးန့ၣ်အိၣ်ယံၤ ဒီးတဃူတဖိးယဲၢ်ဘၣ်မဲာ်ညါန့ၣ် ပှၤကနာ်န့ၢ်ပဝဲဒၣ်ပပှၤကလုာ်အဂီၢ်န့ၣ် တၢ်ဂ့ၢ်ကီအိၣ်စ့ၢ်ကီး ဒီးပတၢ်ဃူတၢ်ဖိးတအိၣ်ဘၣ်အဃိန့ၣ် မ့ၢ်တၢ်ဂ့ၢ်ကီဖးဒိၣ်တခါ လၢပကဘၣ်ကွၢ်ဆၢၣ်မဲာ်ဒံး လၢပှၤလၢအဟူးဂဲၤလၢတၢ်ပၢၢ်ဆၢတပၤမ့ၢ်နီၤ ကဘၣ်ကွၢ်ဆၢၣ်မဲာ်တၢ်အိၣ်သးခါဆူညါန့ၣ် ကမ့ၢ်တၢ်ဃူတၢ်ဖိးအဂီၢ်န့ၣ် ကဘၣ်ဖးယံာ်ဒံး အဝဲန့ၣ်အဒုၣ်ဒါပၤန့ၣ် တဟီၣ်ဆူၣ်ဒီးမၤဝဲဒိၣ်လီၤမ့ၢ်နီၤ ခီပညီဒီး ကဆီအဒုဒိၣ်ဒီးခီၣ်ထီဒီး အဝဲအကမျိာ်န့ၣ် ကွၢ်အီၤသ့ၣ်ထီလီၤ အဝဲဂုၢ်န့ၣ် ပကတဲပပာ်လီၤသးလၢပကဲဂုၢ်န့ၣ် နာ်က့န့ၣ် ပထီဝဲလဲၣ်ထီထီနာ်က့န့ၣ် တၢ်ခံသၢန့ၣ် ပကဘျးအီၤသ့ၣ်လၢတန့ၢ်ဘၣ်နီၤ အဝဲအဃိန့ၣ် ပနၢ်ဃဲၤဒီးကဆီဘီၣ်န့ၣ် အတၢ်ကူၣ်ကွၢ်လီၤမ့ၢ်နီၤ အဃိတၢ်န့ၣ်အီၤဒုန့ၣ် တၢ်လၢပကြၢးနၢ်ပၢၢ်မ့ၢ်နီၤ အဃိတၢ်ဒီးဒ်လဲၣ်ဒ်လဲၣ်အီၤဒုန့ၣ် အဝဲန့ၣ်မ့ၢ်ဝဲဒၣ် ပကတဲလၢတရူးဒီးပယီၤန့ၣ်ဂဲၤဝဲကျဲကဘိဘိကလုာ်လုာ်လီၤမ့ၢ်နီၤ ဒီးအဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါ ဘၣ်သ့ၣ်ညါထွဲမ့ၢ်နီၤ တၢ်လၢအပူၤကွံာ်သနူကျဲသ့ၣ်တဖၣ်အခိၣ်န့ၣ် ပယီၤန့ၣ် အဝဲန့ၣ်ဒိးဘၣ်လၢအတၢ်ထီၣ်မၤဝဲဒၣ် ဒုးယၤရဲၣ်ကျဲၤဘၣ်ဃးဝဲဒၣ်လၢ ကီးတရံးဒီး မြဝတီ မၤဝဲဒၣ် ကိးဝဲဒၣ်လၢ အဝဲ အောင်ဇေယျစစ်ဆင်ရေးနီၤ ယၢၤထီၣ်ဝဲဒၣ်ပှၤလၢခံလၢပျၢၤသ့ၣ်တဖၣ် အတၢ်ဟူးတၢ်ဂဲၤဒုးယၤမံၤဒီး သူဝဲဒၣ်သနူကျဲသ့ၣ်တဖၣ်မ့ၢ်နီၤ. အဃိသတးဒီးန့ၣ် တၢ်သ့ၣ်တဖၣ်အံၤန့ၣ် အဝဲက့ၤဂဲၤဝဲဒၣ် တမ့ၢ်လၢပျၢၤဘၣ် ခံဖဲလၢပစိၤဆၢကတီၢ်လၢ ပကတဲလၢပူၤကွံာ်နံၣ် 10 20 ဆၢကတီၢ်သ့ၣ်တဖၣ်န့ၣ် အဝဲက့ၤဂဲၤဝဲကျဲသ့ၣ်တဖၣ်အံၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်လၢအကနၢ်ပၢၢ်အီၤဒီး ယဆိကမိၣ်ကတယာ်ဝဲကဘၣ်လီၤမ့ၢ်နီၤ. အဝဲ တၢ်အိၣ်သးအဖီခိၣ်အံၤန့ၣ် ဆူမဲာ်ညါ 5 နံၣ် ဒီပုၢ်ဒီဝဲၢ်နီၤ ယကတဲပျးသု 5 နံၣ်လီၤ. ဆူမဲာ်ညါ 5 နံၣ်န့ၣ် တၢ်မၤနၢၤမ့ၢ်အိၣ်အိၣ်လီၤ. မ့ၢ်တအိၣ်ဘၣ်န့ၣ် တၢ်ပၢၢ်ဆၢန့ၣ် အဆၢကတဲာ်က့ၤဖဲလဲၣ်န့ၣ် နဆၢတဲာ်ဘၣ်ကီလီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် တမ့ၢ်လၢပပာ်ဆံးဝဲဒၣ်ပပှၤကလုာ်ကညီဖိတမ့ၢ်ဘၣ်. ဆူမဲာ်ညါ 5 နံၣ်လီၤ. 5 နံၣ်အတီၢ်ပူၤအံၤန့ၣ် မ့ၢ်တၢ်မၤနၢၤမ့ၢ်တအိၣ်လၢၤဘၣ်န့ၣ် တၢ်ပၢၢ်ဆၢအဆၢတတဲာ်လၢၤဘၣ်. အခီပညီန့ၣ် ပှၤဝ့ၢ်ပူၤဖိပယီၤဖိမ့ၢ်ဂ့ၤ ဒီးကဒီး PDF န့ၣ် ပကတဲမးလၢ နကတဲလၢပယီၤတသ့ အခီပညီလၢ တိုင်းရင်းသားပေါင်းစုံ လီၤမ့ၢ်နီၤ. အခီပညီကလုာ်ဒူၣ်ဖိခဲလၢာ်အပၣ်ဃုာ်အကျါန့ၣ် ဟဲဟူးဂဲၤလၢပကျါ ယံာ်ထီၣ်ယံာ်ထီၣ်လီၤတုၤလၢအဝဲသ့ၣ်တၢ်သးလီၤဘှံးမ့ၢ်အိၣ်ထီၣ်လီၤဒ်န့ၣ် တၢ်ပၢၢ်ဆၢလၢကီၢ်ဒီတဘ့ၣ်န့ၣ် ကတွံၢ်ကဒီးအသး ကလဲၤကဒီးဆံးလဲၣ်အီၤတသ့ၣ်ညါဘၣ်နီၤ. စးထီၣ်ဖဲ အောင်ဆန်း လဲၤဟံးန့ၢ်တၢ်သဘျ့လၢကီၢ်အဲကလံးဝံၤလီၢ်ခံန့ၣ် အနံၣ်တုၤလၢခဲခဲန့ၣ် ကညီတၢ်ပၢၢ်ဆၢန့ၣ် 70 ဘျဲၣ်တဝံၤဒံးဘၣ်. အဝဲအံၤတဘျီအံၤလီၤ အဝဲ ထံကီၢ်ဒီတဘ့ၣ်ပှၤဟူးထီၣ်သၣ်ထီၣ်အံၤ တၢ်မၤနၢၤမ့ၢ်တအိၣ်လၢၤဘၣ်ဒီး မီၤစိရိၤမ့ၢ်တလီၤပှီၢ်ဘၣ်ဖုးဘၣ်ဒီး တၢ်ပၢၢ်ဆၢကတွံၢ်ဒီးကဒီးအသးပှဲၤနံၣ်လဲၣ်ဒီး နခါမၤတသ့လၢၤဘၣ်နီၤ. အဝဲန့ၣ် အယဆိကမိၣ်န့ၣ် ခိၣ်နၢ်သ့ၣ်တဖၣ်နၢ်ပၢၢ်ဝဲလီၤ တၢ်ဂ့ၢ်ဝဲမ့ၢ်နီၤ ပတလိၣ်တဲလၢထီလၢၤဘၣ်. ဘၣ်မနုၤအဃိလဲၣ် ပကလဲၤကဒီးဝဲဒၣ်တၢ်ကစီၣ်လၢအသီတခါဒီပုၢ်ဒီဝဲၢ် တၢ်ကစီၣ်အသီတခါအီၤဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ KIA တကပၤမ့ၢ်နီၤ ကချ့ၣ်တၢ်သဘျ့သုးမုၢ်ဒိၣ်အံၤန့ၣ် အဝဲသ့ၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤ ဖဲလါယူၤ 11 သီ 2024 အနံၣ် ထဲဒၣ်တသီအတီၢ်ပူၤန့ၣ် 18 ဖျၢၣ်သုးကလၢၤလၢမၤန့ၢ်ဝဲဒၣ်နီၤ. တၢ်ဂ့ၢ်တၢ်ကျိၤန့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤနီၤ အဝဲန့ၣ်မ့ၢ်ဝဲဒၣ် ကချ့ၣ် news တၢ်ကစီၣ် ကချ့ၣ်တၢ်ကစီၣ်ပာ်ဖျါထီၣ်ဝဲလီၤမ့ၢ်နီၤ. ကချ့ၣ်ကီၢ်စဲၣ်လၢအကိးဝဲဒၣ် ဝဲမီကီၢ်ဆၣ်ဖဲန့ၣ် လၢအမ့ၢ်ကိးဝဲဒၣ် စဒိ ဟီၣ်ကဝီၤနီၤ စဒိဟီၣ်ကဝီၤ လၢပသ့ၣ်ညါဝဲလၢသုးမီၤစိရိၤအသုးလၢ အသုးကလၢၤတဖၣ် ကချ့ၣ်တၢ်သဘျ့သုးမုၢ်ဒိၣ် KIA တဖၣ် စးထီၣ်ထီၣ်ခးဝဲဒၣ်ဖဲလါယူၤ 11 သီ 2024 မ့ၢ်ဂီၤခီ 5 နၣ်ရံၣ်အဆၢကတီၢ်ဖဲန့ၣ်အခါန့ၣ် စးထီၣ်ခးဝဲဒၣ်သုးမီၤစိရိၤသုးကလၢၤတဖၣ်ဒီး တၢ်မၤန့ၢ်ဝဲဒၣ် သုးမီၤစိရိၤအသုးကလၢၤ ဒီးသုးမီၤစိရိၤစုဒုၣ်စုတီၤဖီလာ် BGF ဒီး ပြည်သူ့စစ် အသုးကလၢၤတဖၣ်စ့ၢ်ကီးန့ၣ်လီၤ. လၢန့ၣ် ပကတဲလဲၣ်လၢ ကချ့ၣ်ကီၢ်စဲၣ်ပူၤန့ၣ် အဝဲ BGF ဘၣ်သုကထံးဘၣ်လီၤမ့ၢ်နီၤ. BGF သ့ၣ်တဖၣ်စ့ၢ်ကီးဒီး ဒိးန့ၢ်ဘၣ်ဝဲတၢ်မၤစၢၤလၢ BGF လၢကီၢ်ဆၢလၢကညီကီၢ်စဲၣ်တဖၣ် ဆီၣ်ထွဲမၤစၢၤစ့ၢ်ကီးန့ၣ်လီၤ. အဝဲန့ၣ်ပသ့ၣ်ညါလီၤ အဝဲသ့ၣ်တဖၣ်န့ၣ် ဟူးဂဲၤဖဲန့ၣ်န့ၣ်လီၤ. ဒီးစးထီၣ်ဖဲန့ၣ်န့ၣ် အဝဲတၢ်တနံၤန့ၣ် BGF သ့ၣ်တဖၣ်သုးကလၢၤမ့ၢ်ဂ့ၤ ပြည်သူ့စစ် မ့ၢ်ဂ့ၤ သုးမီၤစိရိၤသုးကလၢၤဒိၣ်သုးကလၢၤဆံးသ့ၣ်တဖၣ်န့ၣ် ကချ့ၣ်ထီၣ်ခးဝဲန့ၣ်လီၤ. တၢ်ဂ့ၢ်အံၤ KIA ပှၤဟ့ၣ်ကျၢၤက့ၤတၢ်ကစီၣ် ပှၤဟံးမူဒါလၢအမ့ၢ်ဝဲဒၣ် ဗိုလ်မှူးကြီး သုးခိၣ်ဒိၣ်စိနီၢ်ဘူ စံးဝဲဒၣ်န့ၣ်လီၤ. တဲဝဲဒၣ် တၢ်လီၢ်ဟီၣ်ကဝီၤဒ်အမ့ၢ်ဝဲဒၣ် ဝဲမီ ကိးဒၣ်နီၤ ဝဲမီ ဒီး 13 မံၤလါ ဂ့ၢ်ဒီး ဝဲၡၢၣ် အဆၢခိၣ် စုပီအဂ့ၢ်သ့ၣ်တဖၣ်မ့ၢ်ဂ့ၤ စခါဂ့ၢ်သ့ၣ်တဖၣ် တၢ်လီၢ်တဖၣ်နီၤ တၢ်ထီၣ်မၤန့ၢ်ဝဲဒီး အဝဲဒီး နမ့ၢ်လဲၤခီဖျိဝဲဒၣ်ကျဲဖဲန့ၣ်လိၤလိၤ တဲဝဲဒၣ်မ့ၢ်နီၤ ဖဲဂ့ၢ်ခံဖျၢၣ်န့ၣ် မဲာ်ညါဆူမဲာ်ညါကွ့ၢ်ကွ့ၢ်န့ၣ် လၢသုးမီၤစိရိၤ အဝဲဒၣ်ကိးဝဲဒၣ်လၢ ကိခၣ် ကိးဝဲဒၣ်သုးမီၤစိရိၤနီၤ ကိခၣ် အဝဲဂ့ၢ်ခံဖျၢၣ်မ့ၢ်ဝံၤန့ၣ် နသုကထံၣ်ကဒီးဝဲဒၣ်ဖဲပှၢ်လၢ်ကျါဖဲန့ၣ် သုးမီၤစိရိၤသုးကလၢၤအိၣ်ဖဲန့ၣ်တဖျၢၣ်စ့ၢ်ကီး ဖဲန့ၣ်န့ၣ်စ့ၢ်ကီး တဲဝဲဒၣ် သုးမီၤစိရိၤအပှၤသ့ၣ်တဖၣ်မၤန့ၢ် မ့ၢ်လၢ sorry ကချ့ၣ်သုးမုၢ်ဒိၣ်မၤန့ၢ်ဝဲစ့ၢ်ကီးန့ၣ်လီၤ. တၢ်မ့ၢ်ပလဲၤတတုၤဘၣ်ဒီး ပတယာ်လၢလီၤ အဝဲကွဲးဝဲဒ်န့ၣ်မ့ၢ်နီၤ ပှၤလၢအိၣ်လဲၤဟးဘၣ်လၢကချ့ၣ်ကီၢ်ဒီး ကလဲၤဘၣ်ဝဲကအိၣ်အသးတၢ်ဂၤအါမ့ၢ်နီၤ သုးကလၢၤတဖျၢၣ်န့ၣ် စ့ၢ်ကီးဘၣ်တၢ်မၤန့ၢ်ဝဲန့ၣ်လီၤ. ဝံၤသုးမီၤစိရိၤသုးကလၢၤလၢ အရ့ဒိၣ်ကတၢၢ်ဒ်အမ့ၢ်ဝဲဒၣ် စဒိနီၤ အဝဲစဒိ ဗျူဟာကုန်း န့ၣ် တဲဝဲဒၣ် တၢ်ကချ့ၣ်သုးမုၢ်ဒိၣ်မၤန့ၢ်ဝဲစ့ၢ်ကီးန့ၣ်လီၤ. ဝံၤသုးမီၤစိရိၤကိးဒၣ်လၢ လ point လ point point ကုန်း တၢ်လူၢ်ထီၣ်ထီကစၢၢ်သုးကလၢၤနာ်က့တၢ်မၤန့ၢ်ဝဲလီၤ. ဒီးဖဲတၢ်ထီၣ်မၤန့ၢ်ဝဲသုးမီၤစိရိၤအသုးကလၢၤတဖၣ်အကျါ အခါဆၢကတီၢ်န့ၣ် အကပိာ်ကပၤသုးမီၤစိရိၤအသုးကလၢၤလၢအဆံး BGF ပြည်သူ့စစ် အသုးကလၢၤလၢအဂၤသ့ၣ်တဖၣ်န့ၣ် အဝဲသ့ၣ်ပာ်တ့ၢ်က့ၤအသုးကလၢၤဒီး အသ့ၣ်စံၣ်ဝဲဒ်သိးထွံၣ်ဒ်သိးထီ ဒီးတဲဝဲဒၣ်ဃ့ၢ်က့ၤဝဲဒၣ်အိၣ်တီၢ်ထဲအသုးကလၢၤဒီးတၢ်ဖိတၢ်လံၤန့ၣ် ပသ့ၣ်ညါဝဲဒၣ်လၢကချ့ၣ်ပှၤကတိၤတၢ်ပၢသုးခိၣ်နီၢ်ဘူစံးဝဲစ့ၢ်ကီးန့ၣ်လီၤ. တၢ်ဂ့ၢ်ဒုးနီၤ တၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤသုးကလၢၤသ့ၣ်တဖၣ်ဒီးလီၤတံၢ်လံ. ခဲလၢာ်ခဲဆ့ဒုးတၢ်ပာ်ဖှိၣ်ဝဲဒၣ်ခဲလၢာ် လၢတၢ်ထီၣ်ခးန့ၢ်ဝဲဒၣ်န့ၣ် 11 ဖျၢၣ် ဒီးအသ့ၣ်ကစၢ်စံၣ်တနီၤပာ်တနီၤ ဒီးတၢ်ကစၢ်စံၣ်ဝဲဒၣ်နီၤ ဒီးပာ်တ့ၢ်က့ၤသုးကလၢၤန့ၣ် အိၣ်ဝဲဒၣ်စ့ၢ်ကီးဖဲန့ၣ်တနီၤန့ၣ်လီၤ. တနံၤအံၤ တၢ်ဒုးဒုးကဲထီၣ်ဝဲဒီတနံၤလီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ်လၢတၢ်ဟီၣ်ခိၣ်မဲာ်ဖံးခိၣ်တၢ်သံတၢ်ပှၢ် တၢ်ဘၣ်ဒိလၢအလီၤတံၢ်တၢ်မၤန့ၢ်စုကဝဲၤဒုးပတဲတသ့ဘၣ်. တၢ်လီၤဆီဒၣ်တခါတဲဝဲဒၣ်မ့ၢ်နီၤ ဖဲတၢ်ထီၣ်ဝဲဒၣ် သုးမီၤစိရိၤအသုးကလၢၤသ့ၣ်တဖၣ်အံၤ ဖဲလါယူၤ 11 သီ 2024 အနံၤတနံၤအံၤန့ၣ် သုးခိၣ်နၢၤဘိစံးဝဲ တၢ်လၢအလီၤကမၢကမၣ်တခါန့ၣ်မ့ၢ်ဝဲဒ်အံၤ, သုးမီၤစိရိၤကဘီယူၤနာ်က့ တဟဲခးစၢၤအသကိးတၢ်နီတမံၤဘၣ်, တဟဲခးစၢၤတၢ်ဘၣ်, တဟဲခးနီတဘ့ၣ်ဘၣ်, ဒီးသုးမီၤစိရိၤသုးကလၢၤလၢအဂၤနာ်က့သ့ၣ် တခးဃီၤကျိဖးဒိၣ်ဘၣ်, အိၣ်ဒၣ်ထဲသုးကလၢၤဖဲလၢအပူၤဖဲပှၤထီၣ်သ့ၣ်တဖၣ်န့ၣ်ခးဝဲလီၤ. တၢ်ဂ့ၢ်တနံၤအံၤမ့ၢ်တၢ်လၢလီၤကမၢကမၣ်ဒိၣ်မးန့ၣ်လီၤ. တဲဝဲဒၣ်အဃိန့ၣ် ကိးဘျီကဘျီပှၤမ့ၢ်ထီၣ်စခါန့ၣ် ကဘီယူၤဟဲခးလီၤတၢ်ဒီးသုးကလၢၤလၢအဂၤတဖၣ်ခးစၢၤတၢ်, ဘၣ်ဆၣ်တနံၤညါအံၤပှၤထီၣ်ဝဲစခါတဖၣ်န့ၣ် တဲဝဲဒၣ် အသကိးတခးစၢၤဝဲသ့ၣ်ဘၣ်, ဒီးကဘီယူၤစ့ၢ်ကီးတဟဲတၢၤလီၤစၢၤဝဲသ့ၣ်မ့ၣ်ပိၢ်တၢ်နီတမံၤစ့ၢ်ကီးဘၣ် တဲဝဲဒၣ်. တၢ်ဂ့ၢ်အံၤ စးထီၣ်ဖဲလါယူၤ 11 သီ 2024 အနံၤန့ၣ် KIA စးထီၣ်ခးဝဲဒၣ်နီၤ စဒူၣ်ဟီၣ်ကဝီၤပူၤ ကီးဒၣ်ဖဲစဒူၣ်ဟီၣ်ကဝီၤပူၤန့ၣ် သုးမီၤစိရိၤသုးကလၢၤဒ်အမ့ၢ်ဝဲစဒူၣ်ဗျူဟာဒီး အစခါဒိၣ်စခါဆံးခဲလၢာ်န့ၣ် တၢ်မၤန့ၢ်ဝဲခဲလၢာ် 18 ဖျၢၣ်ညါန့ၣ် ကချ့ၣ်တၢ်သဘျ့သုးမုၢ်ဒိၣ် KIA တၢ်ကစီၣ်ပာ်ဖျါစ့ၢ်ကီးဝဲလီၤ. သုးကလၢၤတဖၣ်အံၤမ့ၢ်ဝဲဒၣ် ဝဲမီၣ်ဒီး ကၣ်ပ့ၣ် ဝဲမီၣ်ဒီး ကၣ်ပ့ၣ်တဲကျဲမုၢ်အဖီခိၣ် 13 မံလး ကိးဒၣ်လၢ မၤစူၣ်ပီၤ ဂ့ၢ် သုးကလၢၤ အသုးကလၢၤ အသုးကလၢၤဖးဒိၣ် အသုးကလၢၤဖဲန့ၣ်တဖျၢၣ် ဒီးကိးဒၣ် ကီၢ်စဲၣ်ယၤစခါ ဒီးခံဖျၢၣ်တဖျၢၣ်န့ၣ်မ့ၢ်ဒၣ် ကိးဒၣ်လၢ ဘွဲတီၣ် ပြည်သူ့စစ်စခန်း သၢဖျၢၣ်တဖျၢၣ်န့ၣ် ကိးဒၣ်လၢ လဖှဲၣ် ပြည်သူ့စစ်စခန်း ဒီးလွံၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် အ့ဝဲယၤ ကိးဒၣ်နီၤ BGF စခါ ဒီးယဲၢ်ဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် စဒူၣ် ဗျူဟာကုန်း စခါ ဃုဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် လီဝဲကိးဒၣ် လီကၠံၣ် စစ်စခန်း နွံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် အဝဲ sorry နွံဖျၢၣ်တဖျၢၣ်အီၤဒ်န့ၣ် ကိးဝဲဒၣ်လၢ အတကိးကွဲးဖျါလၢၤဘၣ် တဲဝဲဒၣ် ဃုာ်ဒီးစခါအဂၤ sorry တဲကမၣ်နီၤ ဃုာ်ဒီးစခါအဂၤ ကွဲးဖျါဝဲဒၣ်စခါဒိၣ်န့ၣ် ဃုဖျၢၣ်ဝံၤလီၤ ဃုာ်ဒီးစခါအဂၤခဲလၢာ် 12 ဖျၢၣ်န့ၣ် ခဲလၢာ် ခဲလၢာ် စခါဒိၣ်စခါဆံးခဲလၢာ်န့ၣ် 18 ဖျၢၣ် ဖဲလါယူၤ 11 သီ 2024 အနံၤန့ၣ် တၢ်ထီၣ်မၤန့ၢ်ဝဲန့ၣ်လီၤ. သုးမီၤစိရိၤအသုးကလၢၤဒ်အမ့ၢ်ဝဲဒၣ်ဒ်သိးအသုးကလၢၤ ဒီးအဝဲ ပတဲဒိ အသုး BGF ပြည်သူ့စစ် တပၤန့ၣ် ဘၣ်တၢ်ဖီၣ်သမူချုးဝဲဒၣ်ခဲလၢာ်န့ၣ် အဂၤ38 ဂၤ အသံဝဲဒၣ်န့ၣ် 89 ဂၤလၢတၢ်ဒုးဝဲန့ၣ်မ့ၢ်နီၤ တနံၤလီၤန့ၣ် သုးမီၤစိရိၤအသုးတကပၤ အဝဲ အစခါလၢအမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ ကိးဒၣ်လၢ ခစတ 1133 နီၤ ခစတ 1319 ဘိစခါ 19 ပွိုင်စခါ ဒီးကိးဒၣ်လၢ အ့ဝဲကီၢ်စခါ ယံၤတကိၤစခါ လူၢ်က့ၣ်စခါ ပၢ်ဝၣ် ပြည်သူ့စစ်စခါ ကိးဒၣ်လၢ အူယီၣ်ဘှ့နီၤ အူယီၣ်ဘှ့ စစ်စခါ နၢကိၤဘှ့စခါ ဒီးသုးကလၢၤသ့ၣ်တဖၣ်အံၤအီၤဒ်န့ၣ် အဝဲသ့ၣ်ပာ်တ့ၢ်က့ၤသုးကလၢၤဒီးစံၣ်ဝဲဒၣ်ဖဲတၢ်ဒုးကဲထီၣ်အခါဒီးတလၢၤကျိချံနီတဖျၢၣ်ဘၣ် ပှၤထီၣ်န့ၢ်ဝဲဒၣ်န့ၣ်လီၤ. ခဲလၢာ်ခဲဆ့တနံၤဃီန့ၣ် ပှၤခးအီၤဒီးပာ်ဖျါဝဲဒၣ်လၢခဲခဲန့ၣ် 89 ဂၤန့ၣ်အသံ ဒီးပှၤဖီၣ်သမူချုးန့ၣ် 38 ဂၤ လၢပှၤဖီၣ်သမူချုးအကျါဒီးဘၣ်ဒိဘၣ်ထံးန့ၣ်ဒ်န့ၣ်မ့ၢ်နီၤ. အဃိသတးဒီးအဝဲသ့ၣ်ကဃိထံဝဲတၢ်မၤန့ၢ်တၢ်စုကဝဲၤဒီးသုးမီၤစိရိၤအသံပတီၢ်ထဲလဲၣ်ထဲလဲၣ်န့ၣ် ကဟဲက့ၤသးလၢခံတပတီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤမ့ၢ်နီၤ. အဃိသတးဒီးတၢ်ကစီၣ်ဂုၤအဂၤသ့ၣ်တဖၣ်ဒီးလၢတလၢတပှဲၤဘၣ်လၢပာ်ဖျါတချုးဘၣ်ဒီးအိၣ်ဒီဒူၣ်ဒံးအဃိန့ၣ် နုာ်လီၤကွၢ်က့ၤလၢဒီပုၢ်ဒီဝဲၢ်လၢအမၤတၢ်ကစီၣ်လၢအဒိၣ်သ့ၣ်တဖၣ်န့ၣ် အဝဲသ့ၣ်ကပာ်ဖျါန့ၢ်က့ၤသုအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် တၢ်ဂ့ၢ်တၢ်ကျိၤတနံၤညါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် တခါဒီးပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်သုးမီၤစိရိၤ ဟဲဆှၢထီၣ်တၢ်အီၣ်တၢ်အီသ့ၣ်တဖၣ်လၢအဝဲဒၣ် သုးက့ဃုဟီၣ်ကဝီၤလၢပသ့ၣ်ညါဝဲဒၣ် ရၤမတံဝ့ၢ်ကလံၤထံးတကပၤလၢပသ့ၣ်ညါဝဲဒၣ် စွဲဒီးကိဖဲန့ၣ် ဒီးမ့မ့ၢ်လၢကတီနီၢ်ကစၢ်အချၢလၢဟဲထီၣ်ဝဲဒၣ်လၢကီးတရံးလၢကၠဲးဒိတကပၤအီၤဒ်န့ၣ် သုးမီၤစိရိၤသ့ၣ်တဖၣ်ဒီး BGF သ့ၣ်တဖၣ်လၢအမ့ၢ်ဝဲဒၣ် သုးမီၤစိရိၤအသုးရ့ၣ်လၢပသ့ၣ်ညါဝဲဒၣ် အပှၤသ့ၣ်တဖၣ်လၢ အပာ်ဖှိၣ်မၤသကိးတၢ်မ့ၢ်နီၤ အဝဲသ့ၣ် ခဲခဲအံၤန့ၣ် အဝဲပသ့ၣ်ညါလၢဘၣ်မနုၤဃိလဲၣ်န့ၣ် အဝဲသ့ၣ်ကမၤဝဲခးစ့ၣ်တၢ်ဒုးမ့ၢ်နီၤ ကမၤဝဲဒၣ်ခးစ့ၣ်တၢ်ဒုး ဒီးတၢ်ဂ့ၢ်တၢ်ကျိၤလၢအဂၤသ့ၣ်တဖၣ်ဒီးကမ့ၢ်ဝဲဒၣ်တရူးမၤစၢၤဝဲပယီၤကဘီထံ ဒီးအကတၢၢ်တခါန့ၣ် မ့ၢ်ဝဲဒၣ်ဖဲတဲဘၣ်ဒီပုၢ်ဒီဝဲၢ် KIA တၢ်ဒုးကစီၣ်လၢတနံၤဃီတီၢ်ပူၤ ထီၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤဖဲန့ၣ်ခဲလၢာ်ခဲဆ့ အဝဲ18 ဖျၢၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ဂုၤအဂၤသ့ၣ်တဖၣ်ဒီး မ့ၢ်လီၤတိၢ်လီၤဆီ မ့ၢ်အိၣ်ဒီးတမံၤမံၤမးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတနံၤမ့ၢ်နီၤ. အခဲအံၤဒီးတနံၤတဟါညါဒီးကမ့ၢ်ဒၣ်ထဲလီၤ တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီ အဂုၤအဂၤဒိၣ်ဒိၣ်မုၢ်မုၢ်ဒီးတအိၣ်ဘၣ်မ့ၢ်နီၤ. ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်အံၤဒ်န့ၣ် တမံၤတမံၤဂ့ၤ တဘျီတခီၣ်ဒီးတၢ်ကစီၣ်ဒီး ဒ်ပတဲတ့ၢ်အသိးလီၤ. လဲၤတလၢသးဒီး အကထီဝဲဒၣ်အိၣ်ယံၤ ကဖုၣ်ဝဲဒၣ်ကအိၣ်ယံၤမ့ၢ်နီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပမ့ၢ်တဲဒီးပဘၣ်တဲလၢအလၢအပှဲၤနီၤ ဟီၣ်ကဝီၤတၢ်လီၢ်တၢ်ကျဲ တၢ်တမံၤတမံၤအဖီခိၣ် မ့မ့ၢ်တၢ်ကဲထီၣ်သးလၢ တမံၤတမံၤအဖီခိၣ်န့ၣ် စီၤသူစီၤဝါမတၤတဂၤ ခိၣ်နၢ်သ့ၣ်တဖၣ်မတၤတဂၤ ဟီၣ်ကဝီၤတကဝီၤတကဝီၤန့ၣ် နကပာ်ဒ့ၣ်ပာ်ကမၣ်ခိၣ်နၢ်တဂၤတသ့စ့ၢ်ကီးဘၣ်. ခိၣ်နၢ်သ့ၣ်တဖၣ်န့ၣ် အိၣ်ဒီးအမံၤကရူၢ်ခိၣ်မဒ်လဲၣ် အိၣ်ဒီးတၢ်လီၢ်တၢ်ကျဲအမၤတၢ်ဒ်လဲၣ်အိၣ်နီၤ ပှၤဂ့ၤအိၣ်န့ၣ် ပှၤဝါအိၣ်စ့ၢ်ကီးမ့ၢ်နီၤ ပှၤသူဝါအိၣ်န့ၣ် တၢ်လီၢ်တကဝီၤလၢပမ့ၢ် ကတဲအီၤဒ်န့ၣ် ပကဘၣ်ဃိထံဒံးမ့ၢ်နီၤ. အဃိန့ၣ် ပမ့ၢ်တဲလၢ KNU ဒီတယုၢ်ဒီးဘၣ်ဒိဝဲဒၣ်ပှၤခဲလၢာ် ဘၣ်ဒိဃုာ်တစ့ၢ်ကီးဒီးပဝဲလီၤ. ဒီးအဃိတၢ်န့ၣ် တၢ်လၢ တၢ်စံးတၢ်ကတိၤအဖီခိၣ်စ့ၢ်ကီးန့ၣ် ပဘၣ်ကွၢ် BGF နာ်က့ဒ်န့ၣ်လီၤ. ပ BGF တကပၤန့ၣ် လၢ BGF တကပၤနာ်က့ ပမ့ၢ်တဲန့ၣ် ခိၣ်နၢ်နာ်အံၤအိၣ်ဒီဒူၣ်လီၤ. လၢအဃုာ်ဂဲၤဒီး ပှၤအါဂၤဒီးတၢ်သးထီၣ်သးလီၤ အိၣ်ဒီး 27 နၣ်ရံၣ်ဒ်သိးသိးန့ၣ် အသးတၢ်ဆီတလဲတဂၤတဂၤတဒ်သိးစ့ၢ်ကီးဘၣ်မ့ၢ်နီၤ. အဃိဒီးတနီၤနီၤန့ၣ် မၤတၢ်ကဘၣ်အိၣ် တနီၤနီၤန့ၣ် မၤတၢ် အဝဲကမၣ်ကအိၣ်စ့ၢ်ကီးလီၤ. ဒီးပမ့ၢ်က့ၤကွၢ်ဒ်သိးလၢ BGF န့ၣ် ဒီပုၢ်ဒီဝဲၢ်နီၤ သန့ယဝံသးစူၤ ယကတဲအါတစဲးမ့ၢ်နီၤ ဖဲ အဝဲ BGF ပိာ်တ့ၢ်ဝ့လၢအအိၣ်ဝဲဒၣ်လၢသုးက့နွံသ့ၣ်ကတ့ၢ်တ့ၢ်ဝ့န့ၣ် ဖဲအကဲပှၤကတိၤတၢ်ပၢန့ၣ် တကပၤန့ၣ် ပမ့ၢ်က့ၤကွၢ်လၢအတၢ်ဟူးတၢ်ဂဲၤအီၤဒ်န့ၣ် လၢ တၢ်မၤဝဲဒၣ်တၢ်လၢတဖိးမံဒီးဟီၣ်ခိၣ်သဲစးတၢ်ဘျၢဘၣ် ဒီးတကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢ ပှၤကလုာ်အဂီၢ်ဘၣ်ဟီဒ်န့ၣ် အအိၣ်ဒီဒူၣ်လီၤ. ဒီးဃူထီၣ်ဝဲလၢတၢ်ကစီၣ်ပူၤဒီးအဝဲန့ၣ်ဒ် လၢတဘၣ်ဘၣ်ကျိၤဒီးပပာ်ဖျါလီၤ. သနာ်က့တၢ်လၢအမၤဝဲလၢအဂ့ၤန့ၣ် အိၣ်စ့ၢ်ကီးတခါလၢခဲပသ့ၣ်ညါလၢ အဝဲဒၣ်ဖဲသုးက့နွံဟီၣ်ကဝီၤပူၤတန့ဆါကီၢ်ဆၣ်နီၤ လၢသ့ၣ်ကတ့ၢ်ဟီၣ်ကဝီၤဖဲဖဲန့ၣ်ဒီး ပသ့ၣ်ညါလၢ ဖၣ်အၣ်ကီၢ်ရ့ၣ်မ့ၢ်နီၤ တန့ဆါကီၢ်သ့ၣ်ကတ့ၢ်န့ၣ် အဝဲ သူၣ်ထီၣ်ဝဲအကၠိဖဲန့ၣ်တဖျၢၣ်စ့ၢ်ကီးနီၤ လၢသူၣ်ထီၣ်ဝဲအကၠိ ဒီးထံၣ်ဘၣ်တခါလၢ ဘီးထီၣ်ဝဲဒီးကညီနီတယၢ်တခါန့ၣ်အီၤဒ်န့ၣ် မ့ၢ်တၢ်တခါလၢ အကဲဘျုးကဲဖှိၣ်စ့ၢ်ကီး ဘၣ်မနုၤအဃိလဲၣ် ဆၢကတီၢ်ခဲအံၤလၢကူၣ်သ့စဲးလၤဝဲၤကျိၤတကပၤန့ၣ် တၢ်သ့ၣ်တဖၣ်န့ၣ် မ့ၢ်အိၣ်န့ၣ်မ့ၢ်တၢ်လၢအဂ့ၤလီၤ. ခီပညီဒီးခါဆူညါဒီး လၢတၢ်ကူၣ်ဘၣ်ကူၣ်သ့အကျိၤအကျဲန့ၣ် အတၢ်ဆီၣ်သခူဒီးပှၤကလုာ်ကျဲဒ်န့ၣ်မ့ၢ်အိၣ်အီၤဒ်န့ၣ် တမ့ၢ်တၢ်စဲၤခံစ့ၢ်ကီးလၢပပှၤကလုာ်တၢ်ဘၣ်ဘျုးအဂီၢ်ဘၣ် ယအဲၣ်ဒိးတဲဒ်န့ၣ်မ့ၢ်နီၤ. သနာ်က့လၢတၢ်ပနံာ်တၢ်ဖံးတၢ်မၤလၢအတဘၣ်ဖီၣ်ဘီးဒ့ဘၣ်သ့ၣ်တဖၣ်အံၤဒီး ဖျါထီၣ်စ့ၢ်ကီး ဘၣ်ဒိစ့ၢ်ကီးပပှၤကလုာ်အလၤကပီၤဒီး ကြၢးလၢပဘၣ်တဲဒီးပဘၣ်တဲစ့ၢ်ကီးလီၤ. သနာ်က့တၢ်လၢအဂ့ၤလၢမၤဝဲစ့ၢ်ကီးဒီးအိၣ်ဝဲဒၣ်စ့ၢ်ကီးန့ၣ်လီၤ. တမ့ၢ်လၢပယီၢ်ချံခံကပိာ်ခံကပၤဘၣ် တၢ်လၢတၢ်ကစီၣ်စ့ၢ်ကီးန့ၣ် ပကဲပှၤမၤတဲတၢ်ကစီၣ်ဖိတဂၤန့ၣ် ပဘၣ်အိၣ်ဒီးတၢ်ဒိသူၣ်ဒိသးအဖီခိၣ်စ့ၢ်ကီးလီၤမ့ၢ်နီၤ. အဃိန့ၣ်တၢ်လၢအဂ့ၤအိၣ်န့ၣ် တၢ်လၢတဂ့ၤအပိာ်ထွဲသးအိၣ်စ့ၢ်ကီးလီၤမ့ၢ်နီၤ. အဃိတၢ်ဒီးတမ့ၢ်တၢ်လၢစဲၤခံဘၣ်, ပထံၣ်ဘၣ်က့ၤလၢအဝဲ ပာ်ဖျါထီၣ်ဝဲဒၣ်အကၠိဖဲသ့ၣ်ကတ့ၢ်တဖျၢၣ် လၢအမ့ၢ်ဝဲကညီကၠိဒီး အဝဲန့ၣ်မ့ၢ်ဝဲဒၣ်ခီၣ်တဃာ်တခါလၢဒုး မ့ၢ်တၢ်လၢအဂ့ၤတခါလီၤမ့ၢ်နီၤ. တၢ်လၢကူၣ်ဘၣ်ကူၣ်သ့သနာ်န့ၣ် အဃိန့ၣ် ကၠိတဖျၢၣ်ပူၤန့ၣ် ပတဲဒ်ကၠိဖိမ့ၢ်အိၣ် 100 မ့ၢ်ဖျိထီၣ်ဘၣ်ပှၤကၠိဖဲအဂၤ 100 နာ်က့သ့ၣ်န့ၣ် တနီၤဒီးကလဲၤဝဲလၢကျိၤကျဲအဂၤကလုာ်ကလုာ်အိၣ်ဒ်န့ၣ်စ့ၢ်ကီးမ့ၢ်နီၤ. အဃိတၢ်ဒ်န့ၣ်မ့ၢ်နီၤ အဝဲန့ၣ်အမ့ၢ်ဒၣ် ပမ့ၢ်တဲန့ၣ် ဂ့ၤတခါအံၤ ဘၣ်ဆၣ်သနာ်က့ တၢ်လၢအတဂ့ၤဘၣ်လၢမၤဝဲသ့ၣ်တဖၣ်ဒီး ပဘၣ်ပာ်ဖျါတဂ့ၤဘၣ်လီၤမ့ၢ်နီၤ. တၢ်တခါန့ၣ်ဒ်ဘၣ်ဃးဝဲဒၣ်ဒီးတၢ်သိၣ်တၢ်သီလၢ အကဘၣ်ကွၢ်ဆၢၣ်မဲာ်ဝဲဒၣ်အဝဲသ့ၣ်ကဘၣ်လဲၤဝဲလီၤ. တၢ်တခါန့ၣ် ပတြီဆၢတသ့စ့ၢ်ကီးဘၣ်. တၢ်လၢမၤဝဲလၢအဂ့ၤသ့ၣ်တဖၣ်ဒီး မုၢ်တနံၤန့ၣ် အဘျုးအဖှိၣ်ကပိာ်ထွဲန့ၢ်က့ၤဝဲသ့ၣ်လၢအဂ့ၤအိၣ်ဝဲစ့ၢ်ကီးန့ၣ်လီၤ. အဲၣ်ဒိးတဲဒ်န့ၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ တၢ်လၢတၢ်ဖံးတၢ်မၤတခါတခါန့ၣ် အိၣ်ဒီးအလုၢ်အပှ့ၤ ခီပညီနမၤတၢ်လၢတဘၣ်ဘျိးဘၣ်ဒါဘၣ်န့ၣ် မုၢ်တနံၤန့ၣ် အလုၢ်အပှ့ၤဟဲက့ၤလၢနအိၣ် နဘၣ်က့ၤတူၢ်ဂ့ၤဒ်အလုၢ်အပှ့ၤအိၣ်အသိး နမ့ၢ်မၤပာ်တၢ်လၢအဂ့ၤဒီး အလုၢ်အပှ့ၤစ့ၢ်ကီးကဟဲက့ၤလၢနအိၣ်မ့ၢ်နီၤ. အဃိန့ၣ် တၢ်ခဲလၢာ်ဒီး ပကတဲယၤလဲၣ် နထွဲနခီၣ်နာ်က့သ့ၣ်ဂ့ၤန့ၣ် မ့ၢ်တဘၣ်တိၢ်ဘၣ်န့ၣ် ခီၣ်နၢခံမးဘျၢၣ်လိာ်သးသ့မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်အီၤဒ်န့ၣ် တၢ်လီၤတူာ်လီၤကာ်န့ၣ် အိၣ်လီၤ ဒီပုၢ်ဒီဝဲၢ်နီၤ. အဃိန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. သနာ်က့ဒီး ပကကွၢ်ခါလၢကဟဲတၢ်မၤသးဒ်လဲၣ် တၢ်အိၣ်သးဒ်လဲၣ် အံၤဒ်န့ၣ်အသိးစ့ၢ်ကီး ဒ်ပသ့ၣ်ညါမုၢ်ကီးအဝဲ ပသ့ၣ်ညါလၢ BGF သုးခိၣ်လၢအမံၤမ့ၢ်ဝဲဒၣ် ဘိုမြလှိုင် ဒီးကိးဝဲဒၣ်လၢ ဘိုမြလှိုင် ဒီးအဝဲခံဂၤမ့ၢ်နီၤ. အဝဲသ့ၣ်ခံဂၤအီၤဒ်န့ၣ် အတၢ်မၤသကိးတၢ်ဒီး မောင်ဝင်းအောင် ခံဂၤန့ၣ်မ့ၢ်နီၤ လၢအမ့ၢ်ဝဲဒၣ် BGF 1016 အသုးရ့ၣ် အစုဒုၣ်စုတီၤပီးလၢခံ ပှၤခံဂၤန့ၣ် ဒီးမီၤစိရိၤသ့ၣ်တဖၣ်ဒီးကမၤဝဲ ခံစစ် ဒီးတၢ်ဂ့ၢ်တၢ်ကျိၤဖျါထီၣ်စ့ၢ်ကီးန့ၣ်လီၤ. တၢ်ဘျၣ်ထွဲဒ်အိၣ်လီၤမ့ၢ်နီၤ တၢ်ကရၢကရိဒ်လၢ BGF တပၤဒ်တၢ် မ့မ့ၢ် BGF ခဲလၢာ်ဒ်တသ့ၣ်ညါထွဲတသ့ဘၣ်တခါန့ၣ် သ့ၣ်ညါထွဲ ဆိကမိၣ်ဒ်ကဘၣ်မ့ၢ်တၢ်နဲၣ်လီၤတၢ်ဖီခိၣ်အဃိလီၤ တၢ်မၤထွဲအိၣ်လီၤမ့ၢ်နီၤ. Okay တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် ကၠိချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤအါသုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်ကဒီးသးလၢတၢ်ကစီၣ်လၢလီၤသူၣ်လီၤဆီလၢခံတတီၤနီၤ. တၢ်ဘျုး.